တဂီၤအံၤမံနီၣ်လၢသးထံၣ်ကွၢ်လၢ Facebook တဖျၢၣ်ဘၣ်တဖျၢၣ်, ဒီးထံၣ်ဘၣ်လၢသုးခိၣ်တိတဲာ်တၢ်ကစီၣ်, ဒီးသုးခိၣ်တိတဲာ်တၢ်ကစီၣ်အံၤန့ၣ် လီၤကမၢကမၣ်ဘၣ်ယၤဖးဒိၣ်. တဲဝဲလၢ KNU ထုးဒီးဝဲဒၣ်တၢ်သိၣ်တၢ်သီတခါအံၤန့ၣ်, အဃိန့ၣ်ဒီး မ့ၢ်အမ့ၢ်အတီအထဲလဲၣ်ထဲလဲၣ်ဒုးတဲတဘၣ်ဘၣ်. အဃိန့ၣ် သုးခိၣ်သးမညီဖိကပျဲန့ၣ် သုဘၣ်ဃးသုးခိၣ်တိတဲာ်အတၢ်ကစီၣ် ပဖုကီၢ်ဖိမး သိၣ်အသီလံမ့ၢ်နီၤ. ဘၣ်မနုၤအဃိလၢယတဲလၢကီၢ်သူလ့ၤခိၣ်နၢ်ထုးဒီးတၢ်သိၣ်အသီဒီးပှၤဖးပျဲလၢလၢအဝံၤလံမ့ၢ်နီၤ. ပှၤလၢတဲလီၤတၢ်ကစီၣ်တပူၤလၢ်လၢ်လၢတတီတလိၤသ့ၣ်တဖၣ်န့ၣ် ဒီးမ့ၢ်က့ၤလီၤန့ၣ် ကဖီၣ်ဟံးဃာ်ဝဲတၢ်ကမၣ်ဒီးကဖီၣ်ဝဲဒၣ်, ဒီးကဒုးဝဲတၢ်ကမၣ် 14 နံၣ်, 14 နံၣ်အတီၢ်ပူၤ, ဒီးတုၤဒၣ်လဲာ်လၢတၢ်သံတပတီၢ်လီၤမ့ၢ်နီၤ. အဃိန့ၣ်န့ၣ် ယအဲၣ်ဒိးတဲပလီၢ်ယပှၤကလုာ်ကညီဖိကိးဂၤဒဲး, သုဘၣ်သးနၢ်ဟူတၢ်ကစီၣ်န့ၣ် မ့မ့ၢ်ယၤန့ၣ် ယတတဲတၢ်ဒီးသုဒ်သိးလၢညါလၢၤဘၣ်. ဘၣ်ဆၣ်သနာ်က့ဒီး ဘၣ်မနုၤလဲၣ်, ယသ့ၣ်ညါလၢ ကီၢ်သူလ့ၤတၢ်ဖံးတၢ်မၤအံၤန့ၣ် ယနၢ်ပၢၢ်အါထီၣ်လံ, လၢအမၤတၢ်ကလိယါန့ၣ်အဃိန့ၣ်န့ၣ် ပတဲန့ၢ်သုတၢ်တသ့လၢၤဘၣ်. အဝဲသ့ၣ်မ့ၢ်မၤကမၣ်ဒီး အိၣ်လၢသုတဲာ်ပိာ်န့ၣ်ဝံၤလီၤ ယဲဒ်တဲန့ၢ်သုတသ့ဘၣ်. ဘၣ်မတၤဒ်အဃိလဲၣ် ကီၢ်သူလ့ၤတၢ်ဂ့ၢ်တၢ်ကျိၤန့ၣ် သုမ့ၢ်အဲၣ်ဒိးသ့ၣ်ညါတၢ်ဂ့ၢ်တၢ်ကျိၤန့ၣ် အလဲၤအလဲၤဟဲဆၢသးတုၤလၢပအိၣ်ဒံးမ့ၢ်နီၤ. အဃိန့ၣ်န့ၣ် ယကတဲသုကမျၢၢ်ကိးဂၤဒဲးလီၤနီၤ. ဒီးသုကနၣ်ယၤမ့ၢ်မ့ၢ်ဒီးကနၣ် ဒီးယကတဲပဲာ်ထံနီၤဖးန့ၢ်သုဘၣ်မနုၤအဃိလဲၣ်န့ၣ် သုကထံၣ်ဘၣ်လၢအမ့ၢ်အတီကိးဂၤဒဲးလီၤ. တၢ်ဂ့ၢ်တၢ်ကျိၤန့ၣ် သုမ့ၢ်အဲၣ်ဒိးသ့ၣ်ညါန့ၣ် သုမ့ၢ်အဲၣ်ဒိးဃ့တၢ်ဂ့ၢ်တၢ်ကျိၤ ယဆၢန့ၢ်သုသ့မ့ၢ်နီၤ. ဘၣ်မတၤဒ်လဲၣ် အခဲအံၤန့ၣ် တၢ်ဂ့ၢ်တၢ်ကျိၤန့ၣ် ဟဲပီၣ်ဒီးရုၢ်လီၤမ့ၢ်နီၤ. အဃိန့ၣ်န့ၣ် တၢ်ဂ့ၢ်တၢ်ကျိၤလၢန့ၣ် လၢ ပှၤဒုးသ့ၣ်ညါယၤတၢ်ဂ့ၢ်တၢ်ကျိၤဝံၤလံဘၣ်ဒ်န့ၣ် ယကဘၣ်တဲပၠးလၢကမျၢၢ်မဲာ်ညါတတီလိၤလိၤလီၤ. အဃိန့ၣ် ယတဲလီၤန့ၢ်သုတသ့လၢၤဘၣ် တၢ်ကစီၣ်န့ၣ် တၢ်ကစီၣ်န့ၣ် လိၣ်ဝဲဒၣ်လၢပှၤမၤတၢ်မ့ၢ်တၢ်တီ ပှၤကဘၣ်တဲလၢတၢ်လၢဘၣ်လီၤဘၣ်စးမ့ၢ်နီၤ. ကဘၣ်တဲတၢ်လၢဘၣ်လီၤဘၣ်စး ဒီးကဘၣ်တဲလၢအမ့ၢ်အတီဒီးလၢ ယတဲန့ၣ်သုးခိၣ်တိတဲာ်န့ၣ် နတၢ်သိၣ်တၢ်သီလၢ KNU ထုးဒီးဝဲဒၣ်န့ၣ် နဆှၢကွၢ်န့ၢ်ယၤတထံၣ် ယတဲနီၤဒ်န့ၣ်. ဒီးအဆှၢကွၢ်န့ၢ်ယၤတထံၣ်ဒီး ဟဲတုၤလၢယအိၣ်ဒီးဘၣ်လၢပယီၤလဲၣ်ဒီးပယီၤအလဲၣ်ဃီဒီး စဲဘူးစဲကနၢၤသးအဘုၣ်စၢၤ ကွၢ်လၢသးထွါလၢသးလၢအပျၢ်လၢအချံလၢအပကၠီၤ အဃိန့ၣ် ပကတဲလၢပဖးတဘၣ်ဘၣ်အဃိန့ၣ် မ့မ့ၢ်လၢ KNU အတၢ်သိၣ်တၢ်သီဒီးအတၢ်ထုးလိာ်သးဒီး ယမ့ၢ်ဘၣ်ကွၢ်ဒီး ကဘၣ်ထုးထီၣ်ဝဲဒီးလဲၣ်ဒီးလဲၣ် ကဘၣ်အိၣ်ဝဲဒၣ်အခိၣ်ဒီးဘျီး လၢပကိးလၢစံန့ၣ်မး အဃိန့ၣ်ကဘၣ်အိၣ်ဒီး KNU အဘျီး မ့ၢ်ဘၣ်ထုးထီၣ်ရၤလီၤဝဲဒၣ်လၢ ဒ်သိးဒီးပှၤရၤလီၤတၢ်ကစီၣ်ဖိန့ၣ် ကသ့ၣ်ညါထွဲအဂီၢ် ဒီးထံကီၢ်ဒီး ပကတဲလၢဟီၣ်ခိၣ်ဒီတဖျၢၣ်ညါကသ့ၣ်ညါထွဲအဂီၢ်န့ၣ် ကဘၣ်ကွဲးဝဲဒၣ်လဲၣ် ဒီးကဘၣ်အိၣ်ဒီးစံ ဒီးတဘျီဃီမ့မ့ၢ် KNU မ့ၢ်ထုးထီၣ်ရၤလီၤဝဲလဲၣ်န့ၣ် ကဘၣ်အိၣ်ဒီးစံ ကဘၣ်အိၣ်ဒီးဘျီး ဒီးထံကီၢ်ဒီးဒ်သိးဟီၣ်ခိၣ်ဒီဘ့ၣ်ကသ့ၣ်ညါထွဲအဂီၢ်န့ၣ် ကဘၣ်မၤဝဲမူးမူးနီၢ်နီၢ်. အဃိန့ၣ် သုးခိၣ်သးမညီဖိပဲာ်ထံနီၤဖးအီၤဝဲဒၣ်န့ၣ် တၢ်သ့ၣ်တဖၣ်ညါအံၤန့ၣ် မ့ၢ်ဒၣ်တၢ်ကွဲးနါစိၤဝဲဒၣ် မ့ၢ်ဒၣ်တၢ်ကွဲးလိာ်ကွဲဝဲဒၣ်လီၤ. အဃိန့ၣ် ပဘၣ်ပလီၢ်ပသးလၢမုၢ်မဆါတနံၤညါအံၤန့ၣ် ပယီၤလၢမ့ၢ်ဝဲဒၣ်ပဒုၣ်ပဒါတဖၣ်န့ၣ် အတၢ်ဂီၤစုဂီၤခီဝဲဒၣ် ဒ်သိးဒီး ပှၤကညီဖိကဒဲကဒဲကထံၣ်ကမူၣ်ကထံၣ်ကမၣ်လိာ်သး ဒီးကအိၣ်ထီၣ်ဒီးတၢ်ပဲာ်ထံနီၤဖး ကအိၣ်ထီၣ်ဒီးတၢ်လီၤက့လီၤဖးတၢ်လီၤမုၢ်လီၤဖး ဒ်သိးဒီးပ KNU ကညီဖိဒီတကလုာ် ကထံၣ်ကမၣ်က့ၤဝဲဒၣ် ပကရၢမိၢ်ပှၢ် ဒီးပှၤဖီၣ်တၢ်စုကဝဲၤ အဃိန့ၣ် တၢ်ဂီၤစုဂီၤခီလၢမုၢ်မဆါတနံၤအိၣ်အါမး. အဃိန့ၣ် ပကဘၣ်သ့ပလီၢ်ပဒီပသးစ့ၢ်ကီးန့ၣ်လီၤ. ဒီးလၢပနၢ်ဟူဘၣ်တၢ်ကစီၣ်တဖၣ်န့ၣ်ဒီး လၢဘၣ်တၢ်ကွဲးထုးဒီးန့ၣ် တုၤပတနာ်ညီတၢ်တဂ့ၤ. ခီဖျိလၢပဝဲဒၣ်ပပှၤကညီတကလုာ်နာ်ညီတၢ် အဃိန့ၣ်ဒီး ကဲထီၣ်ဝဲဒၣ်တၢ်လီၤမုၢ်လီၤဖး ကဲထီၣ်ဝဲဒၣ်တၢ်ထံၣ်ကမူၣ်ထံၣ်ကမၣ် ကဲထီၣ်ဝဲဒၣ်တဂၤဒီးတဂၤအတၢ်ထံၣ်အၢထံၣ်သီလိာ်သးဒ်န့ၣ်လီၤ. လၢလံာ်တဘ့ၣ်ဘၣ်တၢ်ထုးထီၣ်လၢဝဲဒၣ် အမ့ၢ်ဝဲဒၣ် KNU တဲဝဲဒၣ်အဃိန့ၣ်ဒီး မ့မ့ၢ် KNU န့ၣ် မ့ၢ်ထုးလီၤလဲၣ်န့ၣ် ကဘၣ်အိၣ်ဒီးဘျီး ကဘၣ်အိၣ်ဒီးစံ အဃိန့ၣ်ဒီး ခီဖျိလၢဘျီးဒီးစံတအိၣ်ဘၣ်အဃိန့ၣ် နာ်ညီတၢ်တဂ့ၤ. ပမ့ၢ်ဘၣ်ဃူဃိးထံသ့ၣ်ညါဂ့ၤန့ၣ် ပ KNU ထုးဒီးလဲၣ်တဘ့ၣ်ဂ့ၤတဘ့ၣ်ဂ့ၤန့ၣ် ယထံၣ်အါကတၢၢ်အိၣ်ဒီးဘျီးအိၣ်ဒီးစံလီၤ. ခီဖျိလၢလဲၣ်တၢ်ဒုးသ့ၣ်ညါဒီး တၢ်ဒုးသ့ၣ်ညါဘၣ်ထံဖိကီၢ်ဖိဒီးကမျၢၢ်တဘ့ၣ်အံၤန့ၣ် ခီဖျိလၢဘျီးဒီးစံတအိၣ်ဘၣ်အဃိန့ၣ် နာ်ညီတၢ်တဂ့ၤ. သုမ့ၢ်နာ်ညီတၢ်ဒီး သုကကမၣ်လီၤ. အဃိန့ၣ် မုၢ်မဆါတနံၤညါန့ၣ် ပဒုၣ်ပဒါတဖၣ်န့ၣ် ဃုဝဲဒၣ်ကျဲဒ်သိးဒီးပကလီၤမုၢ်လီၤဖး ဃုဝဲကျဲဒ်သိးပထံၣ်ကမူၣ်ထံၣ်ကမၣ်လိာ်သး အဃိန့ၣ်ဒီး ပလီၢ်သုသးလၢဒၣ် တၢ်စံးတၢ်ကတိၤမ့ၢ်ဂ့ၤ လၢတၢ်ဆိကမိၣ်ဆိကမးဒီး တၢ်ထီဒုၣ်ထီဒါလိာ်သးန့ၣ် ဆိကမိၣ်ပဲာ်ထံနီၤဖးထံထံဆးဆးတက့ၢ်. လၢတၢ်ဆိကမိၣ်ဆိကမးအပူၤမ့ၢ်ဂ့ၤန့ၣ် ပလီၢ်ပဒီသုသးတက့ၢ်. မုၢ်မဆါတနံၤညါအံၤန့ၣ် ပဒုၣ်ပဒါန့ၣ်တအိၣ်ထဲပယီၤဘၣ်, လၢပပှၤကညီတကလုာ်အ